တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်သးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ခီဖျိလၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိဒီး, ပထံၣ်လိာ်သကိးဘၣ်ပသး, ဒီးပအိၣ်သကိးဘၣ်လၢကစၢ်ခီၣ်ထံးမဲာ်ညါ, ကစၢ်အဂၢၢ်ပူၤ, လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢဆၢကတီၢ်နၣ်ရံၣ်ဒ်သိးအံၤအဃိန့ၣ်လီၤ. တနံၤညါအံၤအဆိကတၢၢ်ဒုန့ၣ်, ပဝဲလၢအမ့ၢ်ကစၢ်အဖိမုၣ်ဖိခွါ ကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးမိၢ်, ပကစံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ် ဒီပုၢ်ဒီဝဲၢ် မိၢ်ပၢ်ခိၣ်နၢ် ယွၤအပှၤဂီၢ်မုၢ်ကိးဂၤဒဲး လၢသုးဘူးသးဆူကစၢ်အခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်ဆၢကတီၢ်ဒုတမ့ၢ်ကဒ်သိးသိးလိာ်အသးဘၣ်. မ့ၢ်အဂ့ၢ်ဒ်လဲၣ်, ကစၢ်ယွၤပာ်လီၤန့ၢ်ပှၤ တၢ်အိၣ်တၢ်ဆိးအလီၢ်အကျဲ, ကစၢ်ယွၤပာ်လီၤန့ၢ်ပှၤထံကီၢ်, ဒီးကစၢ်ယွၤဟ့ၣ်ပှၤတၢ်ဆၢကတီၢ်စ့ၢ်ကီး, တဒ်သိးလိာ်အသးဘၣ်. ပဝဲတနီၤလၢအိၣ်လၢတၢ်လီၢ်အယံၤ, ပဝဲတနီၤအိၣ်လၢတၢ်လီၢ်အဘူးသ့ၣ်တဖၣ်အဃိဒီး, ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢ ယွၤအပှၤဂီၢ်မုၢ်ကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. တနံၤညါအံၤ လၢတၢ်အိၣ်မူ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ ဒီးတၢ်တမံၤလၢ်လၢ်အပူၤ, သုကမ့ၢ်ပှၤသ့ၣ်တဖၣ် လၢမၤန့ၢ်တၢ် မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ ဒိးန့ၢ်တၢ်သူၣ်ခုသးခု, သးတၢ်ဃူတၢ်ဖိး တၢ်မုာ်တၢ်ခုၣ်အလၢပှဲၤ လၢခီဖျိလၢကစၢ်ယွၤတက့ၢ်န့ၣ်, မ့ၢ်တၢ်ဆၢဂ့ၤဆၢဝါလိာ်သကိးပသးလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤ မ့ၢ်ဝံၤဒီး ကဘါထုကဖၣ် ဒိးအးလီၤက့ၤ တၢ်ဘူၣ်တၢ်ဘါ ဒီးတကတီၢ်ညါအံၤ ဆူပကစၢ်အစုပူၤန့ၣ်လီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ, ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပဘါထုကဖၣ်. ပၢ်သးဘိယွၤဧၢ, ပစံးဘျုးနၤလၢပသးဒီဖျၢၣ်ညါ လၢနမၤဘၣ်ပှၤလၢတၢ်ဂ့ၤတၢ်ဝါသ့ၣ်တဖၣ်အဃိန့ၣ်လီၤ. နမ့ၢ်ကစၢ်လၢအဲၣ်ပှၤလၢတၢ်အဲၣ်ထူယိာ်, ဒီးနမိၢ်ပှၤလၢတၢ်ဘျုးတၢ်ဖှိၣ်လၢသးသမူအတၢ်လဲၤ, နအိၣ်ဒီးတၢ်တိာ်, နအိၣ်ဒီးတၢ်ကတဲာ်ကတီၤသ့ၣ်တဖၣ် လၢပှၤကိးဒံနီၢ်ဂၤဒဲးအဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ဆၢကတီၢ်နၣ်ရံၣ်ခဲအံၤပန့ၢ်ဘၣ်တၢ်ဆၢကတီၢ်တၢ်အခွဲး, ဃုာ်ဒီးတၢ်မူအသါလၢကစၢ်ဟ့ၣ်ပှၤ, ပအိၣ်ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, ပအိၣ်ဒီးဒီပုၢ်ဒီဝဲၢ် မိၢ်ပၢ်ခိၣ်နၢ်, ဒီးယွၤအပှၤဂီၢ်မုၢ်လၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တၢ်ပာ်ဖှိၣ်ထီၣ်ဘၣ်ပသး, ဒီးကစၢ်ဟ့ၣ်ပှၤတၢ်အခွဲးဒ်သိးအံၤအဃိဒီးတၢ်ဘျုးဒိၣ်မးန့ၣ်လီၤ. မ်ယွၤမံဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ဧၢ, တကတီၢ်နၣ်ရံၣ်ခဲအံၤ အဆိကတၢၢ်န့ၣ် ပကွဲမုာ်ကစၢ် လၢကစၢ်ကအိၣ်ဆိးဒီးပှၤ, ကစၢ်ကပၢပၢၢ်က့ၤပှၤ တၢ်လၢကသီၣ်ထီၣ်တမံၤလၢ်လၢ်, တၢ်လၢပကနၢ်ဟူဘၣ်တမံၤလၢ်လၢ်အံၤ ကမ့ၢ်တၢ်ဟဲခီဖျိအသးလၢကစၢ်, ဒီးဘၣ်ကစၢ်အသး, ဒီးဒ်န့ၣ်အသိးဆိၣ်ဂ့ၤက့ၤစ့ၢ်ကီးဒံး စဲးဖီကဟၣ်တၢ်အပီးလီ line connection မ့ၣ်အူခဲလၢာ်, ကစၢ်ဧၢ နကဆိးကါသုလၢ်လၢနလၤနကပီၤကအိၣ်ဖျါထီၣ်ဝဲစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် ကစၢ်အဖိမုၣ်ဖိခွါကိးဂၤဒဲးလၢကတီခိၣ်ရိၣ်မဲမၤသကိးတၢ် အဒိၣ်ကတၢၢ်ကစၢ်ဧၢ, တနံၤညါအံၤ နကကတိၤတၢ်ဒီးပှၤခီဖျိနကလုၢ်ကထါတၢ်မ့ၢ်တၢ်တီတထံၣ်တဘီလၢ်လၢ် လၢပကမူဒီးလဲၤသကိးတၢ်ဆူညါအဂီၢ်စ့ၢ်ကီးန့ၣ်တက့ၢ်. ပျဲနသးမုၣ်စီဆှံမၤတၢ် လၢပဝဲတဂၤဒီးကိးဒံနီၢ်ဂၤဒဲးပသူၣ်ကံၢ်သးလဲအပူၤ, ဒီးကစၢ်သးဘိယွၤဧၢ, အိၣ်ပိာ်မၤစၢၤပှၤ, ပၢဒီးပၢၢ်က့ၤပှၤ, ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ပတၢ်ဂ့ၤတအိၣ်နီတမံၤဘၣ်. တြူာ်ကွံာ်ညိကွံာ်ကွၢ်ကပၤပတၢ်ဂံၢ်စၢ်ဘါစၢ်တၢ်ကျၢၤတဝဲ, ဒီးတူၢ်လိာ်ပတၢ်စံးဘျုး, ပတၢ်ဒိးအးလီၤတၢ်ခဲလၢာ်အံၤဆူကစၢ်အစုပူၤ, ထဲလၢခရံာ်အမံၤအဃိ ပဃ့နၤလီၤ. တၢ်အဲၣ်ပပၢ်သးဘိစီဆှံယွၤဧၢ, အၤမ့ၣ်. ပကစံးထီၣ်ပတြၢၤသုကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီ 343 န့ၣ်လီၤ. ထါအသီ နီၣ်ဂံၢ် 343, ယ့ၣ်ၡူးအတၢ်အဲၣ်, ပဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးပကွဲမုာ်ဘၣ်စ့ၢ်ကီး သရၣ်သရၣ်မုၣ်သ့ၣ်တဖၣ်, ဒီးပှၤမၤသကိးတၢ်သ့ၣ်တဖၣ် လၢကတီခိၣ်ရိၣ်မဲသကိး, ဆှၢသကိး ပတဂီၤအံၤ ယွၤအပှၤဂီၢ်မုၢ် ခီဖျိလၢထါသးဝံၣ်န့ၣ်တက့ၢ်. 343, ယ့ၣ်ၡူးအတၢ်အဲၣ်. တၢ်ဘျုးလီၤ. စံးဘျုးဘၣ် ပပုၢ်ဒ့မုၣ် Kevin မူ လၢအဆှၢပှၤလၢတၢ်ဒ့, ပစံးဘျုးဘၣ် ပသရၣ်သရၣ်မုၣ်ကိးဒံနီၢ်ဂၤဒဲး လၢတၢ်တီခိၣ်ရိၣ်မဲ ထါသးဝံၣ်လီၤ. ဒီးအပှၤဂီၢ်မုၢ်ကိးဂၤဒဲး ဒီးတၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒုန့ၣ် ပကလဲၤဆူတၢ်ဟံးန့ၢ် ယွၤကလုၢ်ကထါတၢ်မ့ၢ်တၢ်တီ လၢအမ့ၢ်ဝဲဒၣ် ပသးအဂံၢ်ဘါအဆၢကတီၢ်န့ၣ်လီၤ. မုၢ်တဂီၤအံၤဒုန့ၣ် ပှၤလၢကအိၣ်သကိး ဒီးဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ မ့ၢ်ဒၣ်ပသရၣ်ဒိ အနီၢ်ကစၢ်ဒၣ်ဝဲ အဃိဒီး ဆၢကတီၢ်လၢအိၣ်လီၤတဲာ်ခဲလၢာ် ပဟ့ၣ်လီၤအးလီၤက့ၤလၢလၢပှဲၤပှဲၤဆူပသရၣ်ဒိအစုပူၤ, ပကအိးထီၣ်သကိးပသးအမဲာ်လၢတၢ်ဟံးန့ၢ်ယွၤကလုၢ်ကထါအဂီၢ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. မ်ခရံာ်အတၢ်ဃူတၢ်ဖိး ပပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢအိၣ်လၢကစၢ်အမဲာ်ညါ, လၢတၢ်သုးဘူးသးလၢကစၢ်အခီၣ်ထံး, ဒီးတနံၤညါအံၤ ပဝဲကိးဂၤဒဲး လၢပာ်လီၤယွၤလၢအမဲာ်ညါကိးဂၤဒဲး, ထူထူတီတီန့ၣ် မ့ၢ်ပတၢ်ဆၢဂ့ၤဆၢဝါ လၢယွၤအပှၤမုၣ်ဃီဒ်နီၢ်ဂၤဒဲး ဒ်ခရံာ်မၤလိာ်ပှၤအတၢ်ကတိၤအသိးန့ၣ်လီၤ. တနံၤညါအံၤ ပအဲၣ်ဒိးမၤလိသကိးကစၢ်ကလုၢ်ကထါ လၢအဖျါဝဲဒၣ်ဖဲလံာ်အ့းဖ့းစူး အဆၢဖးဒိၣ် 5 အဆၢဖိ 25 န့ၣ်လီၤ. ပကဟံးန့ၢ်သကိးသးတၢ်ဂံၢ်တၢ်ဘါ ခီဖျိလၢလံာ်စီဆှံတဆၢအံၤ, ဒီးမ့ၢ်စ့ၢ်ကီး ဒီတနွံညါအံၤ တၢ်အိၣ်ကတဲာ်ကတီၤသး လၢပဝဲသ့ၣ်တဖၣ် တနွံညါအံၤအဂီၢ်စ့ၢ်ကီးန့ၣ်လီၤ. ပိာ်ခွါသ့ၣ်ဧၢ, အဲၣ်သုမါ ဒ်ခရံာ်အဲၣ်တၢ်အိၣ်ဖှိၣ် ဒီးဟ့ၣ်လီၤကွံာ်အသးလၢအဂီၢ်. လံာ်စီဆှံတဆၢအံၤ မ့ၢ်တၢ်လၢပနၢ်ဟူအီၤထီဘိထီဘိလီၤ. မ့ၢ်ဝဲဒၣ်စီၤပီလူး ဒုးသ့ၣ်နီၣ်က့ၤဝဲဒၣ် အ့းဖ့းစူးတၢ်အိၣ်ဖှိၣ်ဖိသ့ၣ်တဖၣ် လၢစံးဝဲဒၣ်, ပိာ်ခွါသ့ၣ်ဧၢ, အဲၣ်သုမါ ဒ်ခရံာ်အဲၣ်တၢ်အိၣ်ဖှိၣ် ဒီးဟ့ၣ်လီၤကွံာ်အသးလၢအဂီၢ်. ပမ့ၢ်ကွၢ်ဝဲဒၣ် တၢ်ဂီၤမူမံၤဟူသၣ်ဖျါ လၢအမ့ၢ်ဝဲဒၣ် Titanic အကဘီတဘ့ၣ်လီၤဘျၢၣ်အဆၢကတီၢ်, တၢ်လၢပထံၣ်ဘၣ်အီၤအအါကတၢၢ် ဖဲကဘီအံၤတချုးလီၤဘျၢၣ်န့ၣ် ပထံၣ်ဝဲဒၣ်ပၢ်သ့ၣ်တဖၣ် လၢဖိဒီးမိၢ်သ့ၣ်တဖၣ်အံၤ ကမူအဝဲအဂီၢ်န့ၣ် အဝဲသ့ၣ်လဲၤဆှၢဝဲဒၣ်လၢချံမူ အသဲကဲၤလ့ၣ် saving boat အဖီခိၣ်, ဒီးအဝဲသ့ၣ်တဖၣ်သ့ၣ်ညါဝဲဒၣ် လၢယဒူၣ်ဖိထၢဖိကမူအဂီၢ်န့ၣ် ယကဘၣ်ညိကွံာ်ယသး, ပထံၣ်ဘၣ်ပၢ်, ပထံၣ်ဘၣ်ပိာ်ခွါ ကိးဂၤဒဲး အဝဲသ့ၣ်တဖၣ် လၢတၢ်အဲၣ်ဘၣ်ဝဲဒၣ်ဖိ, တၢ်အဲၣ်ဘၣ်ဝဲဒၣ်အမါ, ဒီးဒ်သိးဖိမါကမူအဂီၢ်န့ၣ် အဝဲသ့ၣ်တူၢ်သံအသး, ညိကွံာ်အသး လၢပထံၣ်ဘၣ်ဝဲဒၣ်လၢတၢ်ဂီၤမူ ဒီးတၢ်အနီၢ်ကီၢ်လၢအမၤတ့ၢ်အသးအံၤန့ၣ်လီၤ. ဖိပထံၣ်ဘၣ်ဝဲဒၣ်တၢ်လၢပၢ် မ့ၢ်ဝဲဒၣ်ကစၢ်ယွၤတ့လီၤအီၤ လၢကဘၣ်ဒီတဒၢဖိသ့ၣ်တဖၣ်, လၢကဘၣ်ဆှၢဝဲဒၣ်ဖိသ့ၣ်တဖၣ်အလီၢ်မံအိၣ်, ဘၣ်ညိကွံာ်အသးသမူ ဒ်သိးဖိဒီးမါကမူအဂီၢ်န့ၣ်လီၤ. တနံၤညါအံၤစ့ၢ်ကီး ဒ်ပၢ်တဂၤအသိး ခရံာ်တၢ်အိၣ်ဖှိၣ်ကမူ, ခရံာ်အတၢ်အိၣ်ဖှိၣ်အံၤကသူၣ်လီၤအသးအဂီၢ် ကစၢ်ခရံာ် မ့ၢ်ဝဲဒၣ်ပၢ်တဂၤ လၢညိကွံာ်မူခိၣ် ဒီးဒိးပၢဒိးဆှၢ ဟ့ၣ်လီၤကွံာ်အသးလၢခရံာ်တၢ်အိၣ်ဖှိၣ်တဖု လၢအဝဲဒၣ်ပှ့ၤက့ၤဝဲအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် တၢ်လီၢ်တနီၤနီၤအိၣ်ဒံး, ပထံၣ်ဘၣ်ဒ်သိးနံၣ်ပီ ဒ်သိးထံကီၢ်လၢ အဝဲသ့ၣ်ပာ်ဒိၣ်ဝဲဒၣ် ပိာ်ခွါသ့ၣ်တဖၣ် ဒီးအါတက့ၢ်လၢပထံပကီၢ်နာ်က့အိၣ်စ့ၢ်ကီးဝဲဒၣ်န့ၣ်လီၤ. ပှၤတဂၤထံၣ်ဝဲဒၣ် ပှၤဒီမါဝၤခံဂၤဟးဒီးကျီၢ်တဒု, တဲဝဲဒၣ် န့ၢ်နဒီးကျီၢ်, နမၢနမါပိာ်ဝဲဒၣ်ကျီၢ်အခံ, ကဲထီၣ်သးဒ်လဲၣ်. ဖဲန့ၣ် ပှၤလဲၤတၢ်တဂၤတဲဝဲဒၣ်ဒ်လဲၣ်, ယဘၣ်အံၤလၢယကျီၢ်ကပဲာ်ပါအဃိ, ယမၢယမါဟးလၢတၢ်ဖျးန့ၣ်လီၤ. လၢခံတနံၤထံၣ်ကဒီးဝဲဒၣ် ပှၤဒီမါဝၤခံဂၤန့ၣ်လီၤ. ထံၣ်ဝဲဒၣ်လဲၤတၢ်, ဒီးအဝၤန့ၣ်အိၣ်ဝဲဒၣ်လၢကျီၢ်အဖီခိၣ်, မ့မ့ၢ်အမါန့ၣ်ဒုးလၢဝဲဒၣ်လၢမဲာ်ညါခးခွးခွးဖိ, ဒီးတဲကဲထီၣ်ကဒီးသးဒ်လဲၣ်, သုဒီမါဝၤခံဂၤ တဲဝဲဒၣ် လၢတၢ်လဲၤကျဲအံၤန့ၣ် ယနၢ်ဟူဝဲဒီးဝဲဒၣ်မ့ၣ်ပိၢ်သ့ၣ်တဖၣ်အိၣ်, အဃိဒ်သိး ပဝဲပသုတဘၣ်ဒိဘၣ်ထံးဂီၢ် ယမၢယမါလဲၤလၢတၢ်မဲာ်ညါဒီး ထံကီၢ်လၢပှၤတပာ်လုၢ်ပာ်ပှ့ၤဝဲဒၣ် မါ ပိာ်မုၣ်မိၢ်သ့ၣ်တဖၣ်အိၣ်ဝဲဒၣ်အါမးတုၤမုၢ်မဆါတနံၤန့ၣ်လီၤ. အဃိတနံၤအံၤ ပဝဲ လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လံာ် 1 ပ့းတရူး တနံၤညါအံၤပလဲၤဒၣ်ဒ်လံာ်စီဆှံသိၣ်လိပှၤအသိးလီၤန့ၣ်လီၤ. ပကကွၢ်ဒၣ်ဖဲလံာ် 1 ပ့းတရူးအဆၢဖးဒိၣ် 3 အဆၢဖိ 7 န့ၣ် လံာ်စီဆှံဒုးသိၣ်လိပှၤဒ်အံၤလီၤ. တဲဝဲဒၣ်ဒ်အံၤ, ဒ်န့ၣ်အသိးပိာ်ခွါသ့ၣ်ဧၢ, ဒ်သိးသုတၢ်ဘါထုကဖၣ် သုတဘၣ်တၢ်တြီအီၤတဂ့ၤ. အခီပညီတနံၤအံၤ ပဝဲလၢမ့ၢ်ပိာ်ခွါပၢ်ဟံၣ်ခိၣ် တၢ်ထုကဖၣ် ဒ်သိးသုတဘၣ်တၢ်တြီအီၤတဂ့ၤန့ၣ် တဲဝဲဒၣ်ဒ်လဲၣ်. အိၣ်ဒီးသုမါဒ်တၢ်သ့ၣ်ညါအသိး ယူးယီၣ်ပိာ်မုၣ်န့ၣ် ဒ်တၢ်လၢအဂံၢ်အဘါစၢ်တက့ၢ်. အခီပညီန့ၣ် တနံၤညါအံၤတၢ်လၢပမါန့ၣ် ပအဲၣ်အီၤ, အဃိပဟံးအီၤ, ပဟံၣ်ခိၣ်မုၣ်န့ၣ် ပဝဲသ့ၣ်တဖၣ် ပအဲၣ်အီၤအဃိပဟံးအီၤန့ၣ်တဲလဲၣ်, မ့ၢ်ပှၤဂံၢ်စၢ်ဘါစၢ်, အဃိပဘၣ်ခုကယာ်အီၤ, ဒီးတကးဒံးဘၣ်တဲလဲၣ်, ဒီးဒ်ပှၤဒိးန့ၢ်ဃုာ်တၢ်ဟ့ၣ်သါလၢတၢ်မူအဘျုးအဖှိၣ်အသိးန့ၣ်တက့ၢ်. တၢ်လၢကြၢးန့ၢ်ဝဲန့ၣ် နတဘၣ်တဲပိာ်မုၣ်အဃိ မါအဃိန့ၣ် နတဘၣ်မၤဆံးစှၤန့ၢ်အတၢ်န့ၢ်သါဘူၣ်န့ၣ် လံာ်စီဆှံ သိၣ်ပှၤလီၤတံၢ်လီၤဆဲးန့ၣ်လီၤ. အဃိဒီး တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်ဂ့ၢ်ခီၣ်ထံး တၢ်ဂ့ၢ်မိၢ်ပှၢ်လၢတနံၤညါအံၤသးအိၣ်ဟ့ၣ်ခီဟ့ၣ်နီၤ မ့ၢ်ဝဲဒၣ်ပၢ်လၢဖိမါအဲၣ် တၢ်ဂ့ၢ်ခိၣ်တီဒုးအိၣ်ဒၣ်ယိယိဖိ ပၢ်လၢဖိမါအဲၣ် တၢ်ဂ့ၢ်တၢတဘီလၢပဝဲသ့ၣ်တဖၣ် ပကဟံးန့ၢ်သကိး ဒီးမၤလိသကိးအီၤ တၢ်ဂ့ၢ်တၢတဘီမ့ၢ်ဒၣ် ပၢ်လၢဒိးကွၢ်အမါအခီၣ်ဖံးလီၤ. ပၢ်လၢဒိးကွၢ်အမါအခီၣ်ဖံး ယသ့ၣ်နီၣ်ထီၣ်က့ၤ သရၣ်မုၣ်ဂ့ၤဘျုး အဝဲဒၣ် ဖျီသးခါန့ၣ် သရၣ်မုၣ်ကၠိခိၣ်တဂၤတဲဝဲဒၣ် တၢ်လၢနီၢ်ဒီမါဝၤန့ၣ် မါကဘၣ်ဒိးကွၢ်ဝၤအခီၣ်ဖံး, ဝၤကဘၣ်ဒိးကွၢ်မါအခီၣ်ဖံးန့ၣ်လီၤ. ဘၣ်သ့ၣ်သ့ၣ် ပတပာ်သူၣ်ပာ်သးဘူး အဝဲသ့ၣ်အတၢ်ခၣ်စါဆဲးလၢတဒ်သိးသိးဘၣ်. ဘၣ်ဆၣ် တနံၤညါအံၤတုၤပကဲထီၣ် ဟံၣ်တဖျၢၣ်အပူၤ နီၢ်ဒီမါဝၤလံန့ၣ် မ့ၢ်တၢ်တခါလၢပဘၣ်အိၣ်ဒီး တၢ်ဒိသူၣ်ဒိသး လၢမ့ၢ်ဒၣ်ပဘၣ်ဒိးကွၢ်လိာ်သကိးပခီၣ်ဖံး လၢယမ့ၢ်အိၣ်ကွၢ်လၢအဝဲအလီၢ်န့ၣ် ယမ့ၢ်အိၣ်ကွၢ်လၢအဝဲအလီၢ်န့ၣ် ဝဲလၢပထီၣ်ပှၢ်သီသီ ဒီးပထီၣ်ပှၢ်တမ့ၢ်လၢအယံာ်ပသ့ဘၣ်. ဘၣ်ဆၣ် ပထီၣ်ပှၢ်ယံာ်ထီၣ် ယံာ်ထီၣ်ဒီး ပနၢ်ပၢၢ်အါထီၣ်အါထီၣ် အဃိန့ၣ် ယထံၣ်ဖါတံၢ်တဂၤတဲဒၣ် ဝဲပဒီမါဝၤကဲထီၣ်ဒီပုၢ်ဝဲၢ်လံ. တၢ်ကတိၤတခါန့ၣ် ယသ့ဘၣ်သူၣ်ဘၣ်သးလီၤ. ပဝဲပဒီမါဝၤကဲထီၣ်ဝဲဒၣ်ဒီပုၢ်ဝဲၢ်လံ. အခီပညီန့ၣ် ထီၣ်ပှၢ်ယံာ်ထီၣ်ယံာ်ထီၣ်ဘျီ နၢ်ပၢၢ်လီၤအသးခဲလၢာ်ခဲဆ့ လီၤဂာ်က့ၤလၢ ဒီပုၢ်ဝဲၢ်တံၢ်နီၢ်န့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်က့ၤ ဒီးတၢ်ကတိၤတခါအံၤ မ့ၢ်အိၣ် ယသရၣ်မုၣ်က့ၤတဲဝဲဒၣ်တဘျီတဘျီ ဖဲအဝဲထီၣ်ပှၢ်သီသီ ထီၣ်ပှၢ်သီသီအခါန့ၣ် အဝဲဒၣ်အိၣ်မီကိးဒီးဆါလံ ဆါဆူၣ်ဆါကဲ ပတဲလၢဆါဆူၣ်ဆါကဲ ဘျီယတဲအီၤဒ်လဲၣ် ဒီး နမ့ၢ်ဆါထံတဘၢဘၢဒီး ပလဲၤပာ်လီၤနၤလၢတၢ်ဆါဟံၣ်ဒီးဂ့ၤဝံၤလီၤ. တၢ်ကတိၤသ့ၣ်တဖၣ်အံၤ မ့ၢ်တၢ်တခါလၢပတဲအီၤဝံၤဒီး တၢ်လၢပဘၣ်ကွၢ်ဆၢၣ်မဲာ်အီၤဒ်မ့ၢ်တၢ်မနုၤလဲၣ်, ဒီးတနံၤတကတိၤတၢ်ဒီးပှၤလၢၤဘၣ်, ပတၢ်ဘၣ်ထွဲလိာ်ပသး ဖ့ၣ်ဆၢထီၣ်လီၤ. အဝဲဒၣ်မ့ၢ်ထံၣ်နၤ က့ၤအိၣ်လၢတၢ်ဖီခိၣ် ဒီးမ့ၢ်စဲဃဲးလီၤ. ပက့ၤဆိကမိၣ်ကွၢ်က့ၤ, ပမါတမ့ၢ်လၢအဲၣ်ဒိးဆါမၤဆါန့ၣ်, တၢ်ဘၣ်အီၤတမုာ်န့ၣ်, အဝဲဒၣ် ပဝဲပလဲၤတဲအီၤလၢ နဆါဆူၣ်ဆါကဲ ယကလဲၤပာ်နၤလၢတၢ်ဆါဟံၣ်လီၤ. ဆိဒီးတၢ်တခါအံၤ မ့ၢ်တၢ်တခါလၢပကြၢးတဲဧါ. က့ၤထီၣ်မံ, မံလၢကတဲာ်တဖျၢၣ်ဃီဒ်သိးသိးလီၤ. မံလၢအရှေ့တဂၤ, မံလၢအနောက်တဂၤ, ကတဲာ်အီၤတဖျၢၣ်ဃီလီၤ တကတိၤတၢ်ဘၣ်. အဃိန့ၣ် ပထံၣ်ဘၣ်ဝဲဒၣ် တၢ်သ့ၣ်တဖၣ်အံၤမၤသး, အဃိန့ၣ် မ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. လၢခံတၢ်တခါအံၤအဖီခိၣ်န့ၣ် ပပျၢ်ဘၣ်က့ၤ, အိ တၢ်လၢယမၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤန့ၣ် ယဝၤမၤစၢၤအီၤ, ယအၢၣ်လီၤဃာ်အီၤ, တုၤလၢတၢ်သံထုကဖၣ် လၢခံဘျီ အဝဲအါတက့ၢ်အကိးအသံယၤတီၡၣ်ဃၣ်ဃၣ်, မ့ၢ်သ့ၣ်ညါအသံယၤလံန့ၣ် နသးအိၣ်ထံချီဧါ, အိၣ်ထံချီဖိတခွး ယကဖီဒံးနၤမ့ၢ်တနံၤအိၣ်အ့စ့စ့နကိးယူၤဆါ တဲက့ၤ, ဒီးခီဖျိလၢတၢ်ကတိၤသ့ၣ်တဖၣ်အံၤ ပာ်ဖျါထီၣ်က့ၤတၢ်ကဟုကယာ်အဃိန့ၣ်, ယကွၢ်ယပၢၢ်လီၤဂီၤခီ အသံယၤခါဘျါလီၤ, မ့ၢ်တလိၣ်အိၣ်ကသံၣ်ဧါ. အဃိန့ၣ် တနံၤညါအံၤမ့ၢ်တၢ်တခါလၢ ပမၤလိဘၣ်အီၤ, ဒီးယဖးဘၣ်ဒံးသရၣ်ဒိၣ်စိတၢ်ကွဲးတခါ, တဲဝဲဒၣ် ဒီမါဝၤခံဂၤသ့အဲၣ်လီၤအသး ဒီးအဝၤန့ၣ်မ့ၢ်ပှၤကွဲးလံာ်, တိၢ်ဒုးအ့ၣ်ခါတသ့အါပူၤ, ဘၣ်ဆၣ်သ့အဲၣ်လီၤအမါ, ဒိၣ်တၢ်ဂ့ၤမးဂ့ၤ ဒီးအကသူဖးထီ, အဃိန့ၣ် အဝဲဒၣ်အဲၣ်ဝဲဒၣ်, ဒီးတၢ်လၢအဝဲသ့ၣ် ဒီမါဝၤခံဂၤန့ၣ် မ့ၢ်တုၤလၢ Valentine Day န့ၣ် မၤသးခုလီၤန့ၢ်ယၤအသး, သးဒုးပှၢ်လံ ထီၣ်ပှၢ်ယံာ်လံ. ဖဲန့ၣ် ပှၤတဂၤန့ၣ် အဝဲဒၣ်ထံၣ်ဝဲဒၣ် အိ ယမါန့ၣ်အခိၣ်သူထီ မ့ၢ်တုၤလၢ Valentine Day ဒီး ဘၣ်မၤန့ၢ်အီၤ ကီၢ်စံကၠိဖိဂ့ၤဂ့ၤဖိတခါ မ့မ့ၢ်အမါန့ၣ်ကွၢ်ဝဲဒၣ် အံၤ ယဝၤန့ၣ်မ့ၢ်ပှၤကွဲးလံာ်, ဒီးတၢ်ဆၢကတီၢ်ဒုးလိၣ်အနၣ်ရံၣ်လၢအပာ်ဝဲတဖျၢၣ်န့ၣ် အပျံၤန့ၣ်လီၤလံၤလံ, တဲာ်လံ ဘူးကတဲာ်လံအဃိန့ၣ် အဝဲပာ်ဝဲဒၣ်လီၤလၢအစွဲပူၤလီၤအဃိန့ၣ် မ့ၢ်တုၤလၢ Valentine Day န့ၣ် ယကဘၣ်မၤန့ၢ် ယဝၤနၣ်ရံၣ်အပျံၤအသီတစိၤ, ဒီးတၢ်ဆၢကတီၢ်ဘၣ်လီၤ. အဝဲန့ၣ် အဝဲဒၣ်လဲၤဆါဝဲဒၣ် စးမူသ့ၣ်တဖၣ် ဒီးတကးဒံးဘၣ် အဝဲဒၣ်ထံၣ်ဝဲဒၣ်နၣ်ရံၣ်တဖျၢၣ်အံၤဒုး တမ့ၢ်မးယပာ်လၢအတူၢ်တူၢ်လီၤန့ၣ် လဲၤဆါဝံၤက့ၤဝဲဒၣ်အနၣ်ရံၣ်တဖျၢၣ်ဒီး ဟဲက့ၤပှ့ၤန့ၢ်ဝဲဒၣ်အမါ ရွှေ လီၤဂာ်လၢထူ ကီၢ်စံကၠိ ဃံဃံလၤလၤတခါ, တၢ်တနံၤဃီန့ၣ်လီၤ. အမါနာ်က့ၤလီၤတဲအံၤ ယဲနာ်က့ၤ ယကွၢ်မၤန့ၢ်ယဝၤတၢ်အဂ့ၤကတၢၢ်, အဝဲဒၣ်တၢ်အိၣ်ဒီးအိၣ်ဒၣ်ခိၣ်သူလီၤန့ၣ်, တဘျီလဲၤဝဲဒၣ်လၢ စပ့ၣ်အယီ ဆိုင် လဲၤဆါဝံၤအခိၣ်သူဖးထီ တုၤဝဲအိၣ်တ့ၢ်ဖုၣ်ဖုၣ်ဖိ, ဒီးတုၤလၢအန့ၣ်ခဲလၢာ်န့ၣ် အဝဲဒၣ်ဟဲက့ၤပှ့ၤန့ၢ်ဝဲဒၣ် အဝၤအနၣ်ရံၣ်အပျံၤ လၢတၢ်သးခု တဂၤလၢ surprise တဂၤလၢ surprise, ဟဲက့ၤလီၤသးကမၤသးခုလီၤသးန့ၣ်, ဟဲက့ၤထီၣ်လၢ ဃီတီၢ်ခိၣ်ခံဂၤလီၤကွၢ်လီၤသး ကမၢကမၣ်လီၤသးခံဂၤလီၤ. အဂ့ၢ်ဒ်လဲၣ်, အဝၤန့ၣ် သးကဟ့ၣ်ဝဲဒၣ်အမါ ကီၢ်စံကၠိ လၢအဝဲပှ့ၤဝဲဒၣ်လၢဆါကွံာ်ဝဲနၣ်ရံၣ်, ဒီးဆါဝဲဒၣ်စးမူခးသ့ၣ်တဖၣ်ခဲလၢာ်ခဲဆ့န့ၣ်, ထံၣ်ဝဲဒၣ်အမါအခိၣ်သူတအိၣ်လၢၤဘၣ်. ဒ်န့ၣ်အသိး အမါစ့ၢ်ကီး သးကဟ့ၣ်ဝဲဒၣ်အဝၤနၣ်ရံၣ်အပျံၤန့ၣ်, ထံၣ်ဝဲဒၣ်အဝၤန့ၣ်လဲၤဆါကွံာ်အနၣ်ရံၣ်ဘျီ အဝဲသ့ၣ်လၢမဲာ်ထံမဲာ်နိ တဂၤတဂၤပာ်ဖျါထီၣ်ဝဲဒၣ် ယဖးဒီးမုာ်ဘၣ်ယၤဒိၣ်မးန့ၣ်လီၤ. အဃိန့ၣ် တနံၤညါအံၤ ဖဲပဖးဘၣ်လံာ်ယဲၢ်မိၤၡ့ အဆၢဖးဒိၣ် 20 အဆၢဖိ 7 န့ၣ် လံာ်စီဆှံန့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ယဲၢ်မိၤၡ့အဆၢဖးဒိၣ် 20 အဆၢဖိ 7 န့ၣ် ဖဲမ့ၢ်တၢ်တခါလၢ လံာ်စီဆှံသိၣ်လိဝဲဒၣ် လီၤတံၢ်လီၤဆဲး ဖဲတဲဝဲဒၣ်ဒ်လဲၣ်. ဒီးပှၤလၢအအဲၣ်တီအမါ ဒီးအတဟံးန့ၢ်ဘၣ်အီၤဘၣ်န့ၣ် မ့ၢ်မတၤတဂၤလဲၣ်. မ်အလဲၤတၢ်, ဒီးက့ၤက့ၤဆူအဟံၣ်တက့ၢ်. ကသံဘၣ်ဖုးလၢတၢ်ဒုးသုးအပူၤ, ဒီးပှၤဂၤကဟံးန့ၢ်အီၤလီၤ. တၢ်လၢပဟံၣ်ခိၣ်မုၢ် အဃိပတံၤသရၣ်ဒိၣ် Joseph မ့ၢ်အိၣ်တဲဝဲဒၣ်တၢ်ကတိၤဖိတဖျၢၣ်တဘျီဘျီ, နမ့ၢ်ဆၢထံၣ် နမ့ၢ်အဲၣ်ဒိးကဲထီၣ်န့ၢ်စီၤပၤ, ထံၣ်နမါဒ်အမ့ၢ်နီၢ်ပၤမုၣ်, န့ၣ်နမ့ၢ်စီၤပၤလီၤ. အဃိန့ၣ် မ့ၢ်တၢ်အရ့ဒိၣ်တခါ, ပထံၣ်ဘၣ်လၢလံာ်စီဆှံပူၤဒၣ်လဲာ်အိၣ်, တၢ်လၢပိာ်မုၣ်လၢပအဲၣ်တီဃာ်အီၤတဂၤန့ၣ် ပာ်ဖျါထီၣ်နတၢ်အဲၣ်, ပာ်ဖျါထီၣ်နတၢ်ကဟုကယာ် မ့တမ့ၢ်နမ့ၢ်လဲၤထီၣ်တၢ်ဒုး အဃိနမ့ၢ်သံန့ၣ် နတပာ်ဖျါထီၣ်နတၢ်အဲၣ်ဖဲကိာ်အဃိန့ၣ် တၢ်ဒုးသုးလၢအရ့ဒိၣ်ထံန့ၣ် ပာ်တ့ၢ်ဃာ်, မၤဆိၣ်နတၢ်ကဟုကယာ် လၢပှၤလၢနအဲၣ်တီဃာ်အီၤ. အဃိန့ၣ် ပကွၢ်ဒၣ်စီၤပူၤတံၤဖၤအဟံၣ်, စီၤပူၤတံၤဖၤအတၢ်မၤအါတလၢ, တုၤဒၣ်လဲာ်ဟ့ၣ်ဝဲဒၣ်အမါတၢ်ကဟုကယာ်, ဟ့ၣ်ဝဲဒၣ်အမါတၢ်အဲၣ်တန့ၢ်ဘျီန့ၣ် ပထံၣ်ဘၣ်လၢအမါန့ၣ် ဃုဝဲဒၣ်ထွဲပာ်လၢပှၤအဂၤန့ၣ်လီၤ. အဃိန့ၣ် အအံၤမ့ၢ်တၢ်တခါ လၢပဝဲသ့ၣ်တဖၣ်ဘၣ်မၤလိ လၢဘၣ်ဃးဒီး တၢ်လၢပၢ်လၢဖိဒီးမါအဲၣ်န့ၣ် မ့ၢ်ပၢ်လၢဒိးကွၢ်မါအခီၣ်ဖံး, ဒီးအဝဲသ့ၣ်ဒိးခီၣ်ဖံးကဒဲကဒဲ လၢပထံၣ်ဘၣ်ဝဲဒၣ် လၢလံာ်စီဆှံပာ်ဖျါဝဲဒၣ်အပူၤစ့ၢ်ကီးအိၣ်ဝဲဒၣ်န့ၣ်လီၤ. တၢ်ဂ့ၢ်ခံခါတခါ လၢတနံၤညါအံၤ ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး ပၢ်လၢအိၣ်ဒီးတၢ်သူၣ်ဂ့ၤသီဘၣ်လီၤ. ပၢ်လၢအိၣ်ဒီးတၢ်သူၣ်ဂ့ၤသီဘၣ်လီၤ. ယဲၢ်မိၤၡ့အဆၢဖးဒိၣ် 11 အဆၢဖိ 19 တုၤလၢ 20 န့ၣ် ဖဲပထံၣ်ဘၣ်လၢ လံာ်စီဆှံတဲဝဲဒၣ်ဒ်လဲၣ်. ဒီးသုဘၣ်သိၣ်လိသုဖိသုလံၤ တုၤနဆ့ၣ်နီၤလၢနဟံၣ်ပူၤ, တုၤနလဲၤတၢ်လၢကျဲပူၤ, တုၤနမံလီၤ, ဒီးတုၤနဂဲၤဆၢထၢၣ်ဒီး နဘၣ်ကတိၤတၢ်လၢအဂ့ၢ်အကျိၤလီၤ. သထ့ဖးဒိၣ် လၢအအဲၣ်ဝဲဒၣ်အဖိမုၣ်အိၣ်ဝဲဒၣ်တဂၤ, အဲၣ်မးအဲၣ်အဖိလီၤ. တၢ်လၢအမၤဝဲခဲလၢာ်န့ၣ်မ့ၢ်ဒၣ်အဖိမုၣ်ဖိထဲတဂၤအဂီၢ်န့ၣ်, ဒီးအဖိမုၣ်စ့ၢ်ကီး သ့ၣ်ညါဝဲအပၢ်တၢ်အဲၣ်, တမၤဘၣ်ဖှီၣ်အပၢ်အသးနီတမျၢ်. ဖဲအဝဲဖျိထီၣ်ဝဲဒၣ်အတီၤ 12 တီၤန့ၣ် လၢခံစိၤ 12 တဲဝဲဒၣ်အပၢ်ဧၢ, ဟ့ၣ်အီၤယၤတၢ်ပျဲဖိတဘျီလီၤ. တၢ်မိၣ်ဟးဘှီဝဲသး ဒီးယတံၤသကိးသ့ၣ်တဖၣ်လၢတၢ်ချၢ. အပၢ်ဒုး မ့ၢ်ပှၤတဂၤလၢတဒုးဟါမၢ် အဖိလၢအမဲာ်ဖံးဖီလာ်နီတဘျီဘၣ်အဃိ တအဲၣ်ဒိးဟ့ၣ်ဘၣ်. ဘၣ်ဆၣ်ဖိဖျိထီၣ်အတီၤ 10 ဒီးအဲၣ်ဒိးဟးအဃိသတးတဲဖိ ဟး လဲၤစိာ်အပၢ် ဟ့ၣ်လီၤနၤသိလ့ၣ် လဲၤ လဲၤ ဂ့ၤဂ့ၤ ဒီးအဖိန့ၣ်ဟဲက့ၤ ဘၣ်ဆၣ်လၢတၢ်တဆိကမိၣ်အပူၤန့ၣ် ဖိမုၣ်အံၤန့ၣ် အဝဲဒၣ် အသိလ့ၣ်ကဲထီၣ်သး ဘၣ်ဒိ ကဲထီၣ်သး ထံက့ၤဝဲတန့ၢ်လၢ ဘၣ်တဲာ်ထီၣ်သးဒီးသိလ့ၣ်အဂၤတခိၣ် ဆါဆါကလဲာ် တုၤဒၣ်လဲာ်လၢ တုၤလၢတၢ်ဆါ အပၢ်ဟဲဃ့ၢ်တဘျီဃီလီၤ. ဘၣ်ဆၣ်ဖိအံၤတၢ်အၢမနုၤ နီၢ်သးတဘီဘီ တနီၢ်သးတဘီဘီဒီးဘၣ်ဟံးဝဲဒၣ် oxygen ဖဲန့ၣ်အဝဲဒၣ်တဲအပၢ်ဧၢ ယကသံလီၤ. အပၢ်တဲဖိမုၣ် နတၢ်ဆါတဘျီအံၤကဘျါဂီၤဒီး ကျိၣ်စ့လၢအိၣ်ဒီးယၤခဲလၢာ် ယတၢ်ထူးတၢ်တီၤ company တၢ်သ့ၣ်တဖၣ်လၢခဲလၢာ်န့ၣ် ယကကူစါနၤခဲလၢာ်ခဲဆ့လီၤ. ကိၢ်တဂ့ၤ တဲနါစိၤတၢ်တဂ့ၤ ဖိမုၣ် နိၣ်လီၤ. ပၢ်အိၣ်ဒၣ်အဖိမုၣ်ထဲနၤတဂၤလၢ တၢ်အဂၤတအိၣ်နီတခါလၢပှၤယကဟ့ၣ်အီၤ ယဟ့ၣ်နၤတၢ်ခဲလၢာ်ဖိမုၣ်ကိၢ်တဂ့ၤ. ဖဲဖိမုၣ်သံကွၢ်ပၢ် ယကသံလီၤ. အဃိန့ၣ် ပၢ် ယမ့ၢ်သံန့ၣ် ယကဘၣ်လဲၤဖဲလဲၣ်. ဖဲန့ၣ်တၢ်သံကွၢ်တထံၣ်အံၤ မ့ၢ်တၢ်ကီတၢ်ခဲလၢအပၢ်အဂီၢ်လီၤ. ဖိမုၣ်တဂၤအံၤဒိၣ်ထီၣ်မုၣ်ကနီၤလံ. ဟ့ၣ်ဝဲတၢ်အဲၣ်လၢလၢပှဲၤပှဲၤလီၤ. ဟ့ၣ်ဝဲဒၣ်တၢ်လၢတၢ်ပှဲၤခဲလၢာ် ခဲမံဆါစ့ၢ်ကီး ဒ်သိးဖိမုၣ်တဂၤအံၤကဘျါအဂီၢ်န့ၣ် တၢ်ခဲလၢာ်န့ၣ်မ့ၢ်ဒၣ်ဖိမုၣ်အဂီၢ်လီၤ. ဖဲန့ၣ်အပၢ်တဲဒၣ်ဖိမုၣ် အအံၤတခါဒ်ပၢ်တသ့ၣ်ညါဘၣ်ကွၢ်. အပၢ်ဒၣ်လဲာ်မ့ၢ်သံကဘၣ်လဲၤဖဲလဲၣ်န့ၣ် အပၢ်ဆိကမိၣ်အဖၢလီၤ. တနံၤညါအံၤမ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မးဖဲပဖိ တၢ်ခဲလၢာ်မ့ၢ်ကစီဒီတကမၣ်. ဘၣ်ဆၣ်တနံၤညါအံၤ ပမ့ၢ်တဟ့ၣ်အီၤကစၢ်ယွၤ တနံၤညါအံၤဖိတဂၤအံၤအတၢ်ဒိၣ်ထီၣ်န့ၣ် လံာ်စီဆှံတဲဝဲဒၣ်တလၢပှဲၤဘၣ်. ကတိၤဒိ 22 ဆၢဖိ 6 န့ၣ်သိၣ်လိပှၤဒ်န့ၣ်လီၤန့ၣ် တဲဒၣ်လဲၣ် ဆှၢ ဖိဒံဖိသၣ်လၢအကျဲဧိၤအကပူၤ တၢ်တခါအံၤလံာ်စီဆှံတဲတကမၣ်ဘၣ်ကွၢ်. သရၣ်တဂၤဖဲအဖိ 13 နံၣ်န့ၣ် အဝဲဘၣ်လဲၤထီၣ်ဒၣ် doctor ဒီးဘၣ်လဲၤထီၣ်ဒၣ်ဃိးနံၣ် ဟဲက့ၤန့ၣ်အဖိအိၣ်ဝဲဒၣ် 20 ဘျဲၣ် တုၤလၢ 23 ဃၣ်ဃၣ်လံ. အဝဲမၤန့ၢ်ဝဲဒၣ်ဘၣ်ဃးဒီး Christian education တၢ်ဒုးဒိၣ်ထီၣ်ဖိသၣ် ပမ့ၢ်တဲဒၣ် ဘၣ်ဃးဒီး တၢ်သ့ပၢဆှၢဖိသၣ်သ့ၣ်တဖၣ် အဝဲမၤန့ၢ် doctor ဘွဲ့, ဘၣ်ဆၣ်ခီဖျိလၢအဖိခွါန့ၣ် 13 နံၣ်လံန့ၣ် ပတဲနုာ်လီၤလၢ teenage လံ, တုၤလၢ 20 ဘျဲၣ် အဝဲဟဲက့ၤ တဲအဖိတန့ၢ်နီတဘျီလၢၤ. လၢခံအဖိန့ၣ် သံဒၣ်လီၤလၢ သူကသံၣ်သူကသီလီၤ. တၢ်ကတိၤတဘျီလၢအဝဲတဲဝဲဒၣ်, ပမ့ၢ်တဟ့ၣ်ပဖိတၢ်ဆၢကတီၢ်အဆိဘၣ်ဒီး, တုၤစဲၤခံန့ၣ် doctor မၤမနုၤမးတသ့ဘၣ်. အဃိန့ၣ် လံာ်စီဆှံတဲတကမၣ် တတဲဒၣ်ဆှၢ ဖိဖးဒိၣ်သ့ၣ်တဖၣ်တတဲဒၣ်, ဖိသၣ်ခါလီၤ. တၢ်လၢပဖိန့ၣ်အိၣ်ဒီးပှၤလၢပိတတံန့ၣ် တုၤဒၣ်လၢ teenage တတုၤလီၤ. မ့ၢ်အဆၢကတီၢ်ပာ်အဲၣ်အမိၢ်ပာ်ဒိၣ်မး, ပဝဲသ့ၣ်တဖၣ်ပအဲၣ်အီၤစ့ၢ်ကီးလီၤ. ဘၣ်ဆၣ်တၢ်လီၤတူာ်လီၤကာ်တခါ လၢအမ့ၢ်ဝဲဒၣ်ပတၢ်ဟ့ၣ်အီၤကစၢ်ယွၤ လၢအဆံးဒံးဆၢကတီၢ်မ့ၢ်လီၤတူာ်လီၤကာ် နကိးစၢ် ဟဲပကဘါယွၤအယံာ်တခိၣ်ဘၣ်, ပကလဲၤဘါယွၤအယံာ်တခိၣ်လၢၤဘၣ်, နဘါယွၤန့ၣ်က့ အဝဲသ့ၣ် တသးခုဘၣ်. ဘၣ်ဆၣ်မ့မ့ၢ်ဖိသၣ်လၢဒိၣ်ထီၣ်ဘၣ်ဒ်ပကစၢ်ခရံာ် အမိၢ်ပၢ်လဲၤဆှၢလၢသရၣ်အမဲာ်ညါ, စီၤၡမူၤအ့လး အမိၢ်ပၢ်လဲၤဆှၢလၢဝံအမဲာ်ညါ, ပထံၣ်ဘၣ်လၢတၢ်မနုၤလဲၣ်, မ့ၢ်ပှၤသ့ၣ်တဖၣ်လၢဒိၣ်ထီၣ်ဘၣ်ဒီး တၢ်အဂ့ၤအဝါတခါအံၤအဃိန့ၣ် ပထံၣ်ဘၣ်လၢ တုၤအဒိၣ်ထီၣ်ဒီး တဟးဖျိးတဟးကမၣ်လၢၤဘၣ်. အအံၤမ့ၢ်တၢ်တခါလၢပဝဲမိၢ်ပၢ်သ့ၣ်တဖၣ် လံာ်စီဆှံသိၣ်လိပှၤတဲဒၣ်, နဘၣ်သိၣ်နဖိ, နလံၤ, ပာ်ဃုာ်ဒီးလံၤတခါဒံး, အဃိန့ၣ် တဲဝဲဒၣ်လဲၣ်, နဆ့ၣ်နီၤလၢနဟံၣ်ပူၤ, တုၤနလဲၤတၢ်လၢကျဲပူၤ, တဲဒၣ်နဘၣ်ကွဲးဃာ်လၢတၢ်မနုၤလဲၣ်, တၢ်အဒူၣ်သ့ၣ်တဖၣ်အလိၤ, လၢနဘၣ်သိၣ်လိအီၤယွၤနကစၢ်န့ၣ် မ့ၢ်ယွၤတဂၤဃီလီၤ. တနံၤအံၤပဝဲမိၢ်ပၢ်သ့ၣ်တဖၣ် ပဝဲသ့ၣ်တဖၣ် ပအဲၣ်ပဖိကိးဂၤဒဲးလီၤ. ပအဲၣ်အီၤတုၤဒၣ်လဲာ်လၢ ပၢ်တဂၤတဲဝဲဒၣ်န့ၣ်, အဝဲဒၣ်ကဘၣ်ကွဲးဝဲဒၣ် အကၠၢ်ကၣ်, ကဘၣ်အစားထိုးဝဲဒၣ်န့ၣ်, ပှၤလၢကလူၤန့ၢ်အီၤကၠၢ်ကၣ်အိၣ် ပှၤသးခု, ဘၣ်ဆၣ်ဖဲကလူၤကၠၢ်ကၣ်နံၤန့ၣ် ဟါမၢ်, အနွံန့ၣ်ဟါမၢ်, လၢခံပှၤလဲၤထံၣ်အီၤလၢတၢ်လီၢ်ဖိတတီၤ, ဘၣ်မနုၤဃိလဲၣ်ဖါတံၢ်ဧၢ, နကမၤန့ၢ်ကၠၢ်ကၣ်အသီလီၤ, ဘၣ်မနုၤဃိ နတနါဃ့ၢ်ခူသူၣ်လဲၣ်, တဲယထံၣ် ယဃုသ့ၣ်ညါဝံၤလံ, ပှၤလၢကလူၤန့ၢ်အကၠၢ်ကၣ်န့ၣ် မ့ၢ်ယဖိမုၣ်လီၤ. မ့မ့ၢ်ယဖိမုၣ် လၢယဂီၢ်ကဘၣ်ကွဲး, ကဘၣ်ထုးထီၣ်ကၠၢ်ကၣ်တခီ, ဒီးကဘၣ်ဟဲပၢလၢယပူၤဒီး အဝဲကဘၣ်မူဆူညါဒီးကၠၢ်ကၣ်တခီဒီး ယမ့ၢ်အပၢ်လီၤ. လၢအဆံးအခါန့ၣ် ယဝံၤဝၤအီၤ, ယကွၢ်အီၤ, တၢ်ဃၣ်ဖိတဘ့ၣ်ဒၣ်လဲာ် ယတဟ့ၣ်အခွဲး လၢကအံးအဖိဘၣ်. လၢယဂီၢ်ကဘၣ်တူၢ်ထဲဒ်တမၤဘၣ်, ယမ့ၢ်သံကသံမဆါ. အဃိပဝဲသ့ၣ်တဖၣ် ပအဲၣ်ပဖိကိးဂၤဒဲးလီၤ. ဘၣ်ဆၣ် ပအဲၣ်အီၤ ဒီးပဟ့ၣ်အီၤတၢ် သုတမ့ၢ်လီၤထဲနီၢ်ခိတဂ့ၤ. လံာ်စီဆှံတဲဒၣ် ပဘၣ်ဟ့ၣ်အီၤကစၢ်ယွၤ. အဃိန့ၣ် မးသဲ 16 အဆၢဖိ 26 သိၣ်လိပဝဲသ့ၣ်တဖၣ်ဒ်လဲၣ်. မးသဲ 16:26 တဲလဲၣ်, အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်, တမ့ၢ်တၢ်စုလီၢ်ခိၣ်, ဟီၣ်ခိၣ်ဒီဘ့ၣ်လံ. ဒီးမ့ၢ်မၤဟါမၢ်ကွံာ်အသးဒီး မ့ၢ်အန့ၢ်ဘျုးမနုၤလဲၣ်. မ့တမ့ၢ်ဘၣ်ဒီး ပှၤကညီကဟ့ၣ်အပှ့ၤလၢအသးအဂီၢ်လၢမနုၤလဲၣ်. တုၤလၢနသးသမူသးမုၢ်ကဖိခွါဖိသၣ်တဂၤတူၢ်ကး ပၢ်, ယမ့ၢ်သံ ယကလဲၤဖဲလဲၣ်. ဖဲန့ၣ်ပၢ်တဂၤသ့ၣ်ညါအီၤ, တၢ်လၢယပှ့ၤက့ၤအီၤလၢတၢ်ထူးတၢ်တီၤလၢယဖိမုၣ်အဂီၢ်တသ့ဘၣ်န့ၣ် သးသမူအိၣ်ဝဲဒၣ်န့ၣ်လီၤန့ၣ် အဝဲဒၣ်သ့ၣ်ညါဝဲဘၣ်ဆၣ်မၤတဘၣ်လၢၤ. မ့ၢ်တၢ်တခါလၢပဝဲသ့ၣ်တဖၣ်စ့ၢ်ကီး ပဘၣ်ပာ်သူၣ်ပာ်သး ပမၤစၢၤအီၤတၢ်မနုၤသ့လဲၣ်. ပဘါစၢၤအီၤယွၤ, ပမၤစၢၤတၢ်မနုၤသ့လဲၣ်. ပမံတချုးမံခါ ပတဲစၢၤတၢ်တဲဖိ, ဒီးတၢ်လၢ ပကဲထီၣ်အဂ့ၤကတၢၢ်ဒ်မ့ၢ်ဒၣ် ဒိးတဲာ်လၢအဝဲသ့ၣ်အဂီၢ်လၢ ကွၢ်လိပှၤ, ဒီးအဝဲသ့ၣ်တဖၣ် ကဆၢလီၤဂာ်ဒီးပှၤလီၤ. အဃိန့ၣ် ယထံၣ်ဝဲဒၣ်ဖိသၣ်တဂၤ ဖဲယသိၣ်လိ Sunday School ခါန့ၣ်, ယတဲ နမ့ၢ်ဒိၣ်ထီၣ် နသးမၤမနုၤလဲၣ်. တဲ ယသးမၤဒ်ပပၢ်မၤအသိးလီၤ. ယသးမၤတၢ်သးခုကစီၣ်. တၢ်ကတိၤခါန့ၣ် မုာ်ဘၣ်ယၤ, နာ်က့ယဖိယသုကွၢ်က့ၤ တသီၣ်ဒ်န့ၣ်ဒံးဘၣ်. သုကွၢ် ဖိမုၣ်မ့ၢ်ဒိၣ်န့ၣ် သးကမၤဝဲဒၣ် ပန်းချီဆရာလီၤ. တၢ်တခါန့ၣ် တမ့ၢ်တဝၢ်ဒီး ပှၤလုၢ်ထီၣ်ဃာ်လၢကစၢ်ယွၤအဂီၢ်. အဃိန့ၣ် တနံၤညါအံၤ မ့ၢ်တၢ်တခါ လၢပဝဲသ့ၣ်တဖၣ် ပဘၣ်ဆိကမိၣ်သၢထံၣ်တထံၣ် ဒီးအကတၢၢ်လီၤ. ပၢ်လၢလီၤကွၢ်လိ, ပၢ်လၢလီၤကွၢ်လိ, တနံၤညါအံၤ မ့ၢ်ဝဲဒၣ် ပၢ်သ့ၣ်တဖၣ်မုၢ်နံၤလီၤ. အဃိန့ၣ် စးထီၣ်လၢ Monday တဂၤ ပဝဲပၢ်သ့ၣ်တဖၣ် ပထံၣ်ဃာ်ပသး လၢကစၢ်ယွၤအကလုၢ်ကထါလံ. တနံၤညါအံၤယနာ်လီၤ ပမါသ့ၣ်တဖၣ်ကအဲၣ်ပှၤ, ပဖိသ့ၣ်တဖၣ်ကအဲၣ်ပှၤ မ့ၢ်သ့တၢ်လဲၤတၢ်က့ၤမ့ၢ်အိၣ်ဖျဲၣ်ဃာ်, ဟ့ၣ်တၢ်ဆၢကတီၢ်လၢမါ နာ်က့ယပၢ်သုပၢ်မုၢ်နံၤနသးလီတၢ်မနုၤလဲၣ်. ယတဲအီၤတၢ်လၢတၢ်ပှဲၤခဲလၢာ်လံ လိၣ်လၢနမ့ၢ်သးခုဘၣ် လၢယဃိဒီးဝံၤလီၤ. အကစၢ်က့ၤထီၣ်မ့ၢ်မံဒီးနံၣ်ကစီဒီး ယဘၣ်တဲကမံမီၢ်တၢ် သးကခုမနုၤညါ. စီၤတၢ်လၢယအဲၣ်ဒိးတဲန့ၣ် တနံၤညါအံၤ ပဝဲသ့ၣ်တဖၣ်အံၤ ကဘၣ်မ့ၢ်ပၢ်လၢလီၤကွၢ်လိလီၤ. ပၢ်လၢလီၤကွၢ်လိအဒိၣ်ကတၢၢ်ဒ်မ့ၢ်ဒၣ်ကစၢ်ခရံာ်လီၤ. စီၤပကစၢ်ခရံာ်န့ၣ် အဝဲဒၣ် ဟဲလီၤဝဲဒၣ်လၢဟီၣ်ခိၣ်တဘ့ၣ်အံၤ ဒ်ပှၤကညီအက့ၢ်အဂီၤအသိးန့ၣ် အဝဲဒၣ် ပထံၣ်ဘၣ်လၢ မ့ၢ်ပှၤတဂၤလၢအဒိၣ်ထီၣ်ဘၣ်ဒ်ဖိဝဲၢ်ကိာ်, ဒီးတၢ်လၢအပၢ်မၤဝဲဒၣ်မ့ၢ်ပှၤစုသ့တၢ်မၤန့ၣ် အဝဲဒၣ် လုၢ်အီၣ်လုၢ်အီဝဲဒၣ်အဒူၣ်ဖိထၢဖိဖဲအပၢ်စူးကွံာ်သးအလီၢ်ခံ, မူဒါစ့ၢ်မး တုၤဒၣ်လဲာ်ပမ့ၢ်ကွၢ်ဝဲဒၣ်ဖဲ လံာ်စီဆှံအပူၤန့ၣ် ပကထံၣ်ဘၣ်ပကစၢ်ခရံာ် ဖဲအဝဲဒၣ်ပှဲၤဒီးအနံၣ် 30 အဝဲဒၣ်မ့ၢ်ပှၤတဂၤလၢ မၤတၢ် လၢအဒူၣ်ဖိထၢဖိအဂီၢ်, ဒီးတုၤလၢဒ်မ့ၢ်ဒၣ်ပှၤလၢဟဲလၢ ကစၢ်ယွၤ ဆှၢလီၤအီၤလၢကဘၣ်ဟဲဒီးပှ့ၤက့ၤဟီၣ်ခိၣ်တဘ့ၣ်အဃိန့ၣ် တုၤမၤတၢ်သးခုကစီၣ် ယိၤဟၣ်အဆၢဖးဒိၣ် 19 အဆၢဖိ 27 ဖဲဘၣ်တၢ်ပျၢ်ထီန့ၣ် အဝဲမၢလီၤဝဲဒၣ်ဒီပုၢ်ဝဲၢ် ကွၢ်အမိၢ်နီၤ. အခီပညီန့ၣ် တနံၤအံၤပထံၣ်ဘၣ်လၢ အဝဲဒၣ်မ့ၢ်ပှၤတဂၤလၢ ကဲထီၣ်ဝဲဒၣ်ဒိၣ်ထီၣ်ထီလၢဒီပုၢ်ဝဲၢ်သ့ၣ်တဖၣ်အဂီၢ်တကးဒံးဘၣ်, လၢပဝဲပှၤဟီၣ်ခိၣ်ဖိကိးဂၤဒဲးအဂီၢ်စ့ၢ်ကီး မ့ၢ်ပှၤတဂၤလၢ လုၢ်ထီၣ်ဝဲဒၣ်ဒီးမၤဝဲဒၣ်တုၤလၢအလၢပှဲၤလၢသ့ၣ်ဖျၢၣ်တုၤဆူညါလီၤ. ယမၤတၢ်ခဲလၢာ်ဝံၤလံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ် လၢ 1 တံၤမသ့း အဆၢဒိၣ် 5 အဆၢဖိ 8 န့ၣ် လံာ်စီဆှံ အဝဲဒၣ်သိၣ်လိပဝဲသ့ၣ်တဖၣ် လီၤဆီဒၣ်တၢ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ်နီၤ ပထံၣ်ဘၣ် 1 တံၤမသ့း အဆၢဒိၣ် 5 အဆၢဖိ 8 ဖဲန့ၣ် အဝဲဒၣ် လံာ်စီဆှံတဆၢတဲပှၤဒ်လဲၣ်.